ဒီပုၢ်ဒီဝဲၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်လံ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒုး တဟါညါဒုးအိၣ်ဒၣ်ဖုၣ်ဖုၣ်ကိာ်ဖိလီၤ, ဒီးကမ့ၢ်ဝဲတၢ်ဂ့ၢ်တဆံးတက့ၢ်လီၤ. ဒီးယဆိကမိၣ်တၢ်ကစီၣ်တဖၣ်အံၤ ဟးထီၣ်တလၢဝံၤလၢအနၣ်ရံၣ်ဖးနၣ်ရံၣ်လံ. သနာ်က့ ယဲယပာ်တၢ်ကစီၣ်န့ၣ် အါတက့ၢ်လၢစဲးခံ ဒိးန့ၢ်အသးလၢခီဖျိယတၢ်ဆၢကတီၢ်အဃိမ့ၢ်နီၤ. အဃိဒီးဒ်လဲၣ်ဒ်လဲၣ်ဂ့ၤ, တဟါညါအံၤတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကအိၣ်ဝဲဒၣ်တၢ်ဂ့ၢ်သၢပတီၢ်လၢအမ့ၢ်ဝဲတၢ်ကစီၣ်လၢအဖုၣ်လီၤ. တၢတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်သုးက့လွံၢ်တကပၤတၢ်ဒုးကစီၣ်, ခံဂၤတခါန့ၣ် ကမ့ၢ်ဝဲဒၣ်လၢသုးက့ယဲၢ်တကပၤလၢတလါပူၤ တလါတီၢ်ပူၤတၢ်ဒုးကစီၣ်, ဒီးသၢခါတခါဒ်န့ၣ် တၢ်ကစီၣ်သၢခါတပတီၢ်တပတီၢ်န့ၣ် ကမ့ၢ်ဝဲဒၣ်ဘၣ်ဃးလၢ အဝဲ ကီးတရံးတီနီၣ်ကျဲမုၢ်လီၢ်လံၤတကပၤ ပှၤနီၣ်သိလ့ၣ် ခီဖျိလၢသိလ့ၣ်ဖးဒိၣ်အခီၣ်ပၣ် 10, အခီၣ်ပၣ်ဝဲအပၣ် 10 လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ပယီၤကိးလၢ စဲးဘ့ဂါဘၣ်န့ၣ်မ့ၢ်နီၤ. အဃိန့ၣ် ထြၢးဘၣ်ဒိလီၤတီၢ်တၢ်ဖိတၢ်လံၤပှၤန့ၣ် တကျၢၢ်အဃိဒီးပှၤကမျၢၢ်သံဝဲတဂၤ ကါကစၢ်သံဝဲတဂၤ တၢ်ဂ့ၢ်တၢ်ကျိၤတဆံးတက့ၢ်န့ၣ်လီၤ. Okay, ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. ပသ့ၣ်ညါလၢအမ့ၢ်ဝဲဒၣ်နီၤ တနီသရံၣ်ကီၢ်ခီဒိၣ်လၢပသ့ၣ်ညါဝဲဒၣ်လၢသုးက့လွံၢ်ဟီၣ်ကဝီၤတၢ်ပၢတပၤလၢအမ့ၢ်ဝဲ KNU ဘျ့းတဝဲၢ်ကီၢ်ရ့ၣ်တပၤမ့ၢ်နီၤ, ပမ့ၢ်တဲတၢ်ကတိၤလၢန့ၣ် လၢန့ၣ်တနီသရံၣ်အကီၢ်ဆၣ်ဟီၣ်ကဝီၤလၢန့ၣ် လၢအမ့ၢ်ဝဲတနီသရံၣ်ကီၢ်ခီဒိၣ်န့ၣ် တဲဝဲဒၣ်နီၤ ကီၢ်ခီ တနီသရံၣ်ကီၢ်ခီလၢအမ့ၢ်တနီသရံၣ်ကီၢ်ဆၣ်အပူၤစ့ၢ်ကီး သုးမီၤစိရိၤအသုးကျိၤလၢအဟဲထီၣ်တဖၣ်ဘၣ်တၢ်ထုးဒီးမ့ၣ်ပိၢ်လၢ ခံဘျီလၢတနံၤဃီအတီၢ်ပူၤအဃိ တၢ်သ့ၣ်ညါလီၤတံၢ်ဝဲလၢသံဝဲယဲၢ်ဂၤ ဒီးဘၣ်ဒိဝဲဒီဒူၣ်ဒီထၢအဂ့ၢ်န့ၣ် ကဲဝဲဒၣ် မၠၣ် မြို့နယ် ခီပညီ မၠၣ်ကီၢ်ဆၣ် အဝဲဒၣ် PDF တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲလါအီးကထိဘၢၣ် 2 သီ 2024 အနံၤ ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ် အဆၢကတီၢ်န့ၣ် တနီသရံၣ်ကီၢ်ဆၣ်လၢအမ့ၢ်ဝဲ ညီပ့ၤကိသဝီ ခီပညီန့ၣ် ချၢၣ်လူၢ် ခီပညီန့ၣ် ချၢၣ်လူၢ် အဝဲတၢ်လီၢ်ဖဲန့ၣ် ညီပ့ၤကိသဝီကပၤန့ၣ် သုးမီၤစိရိၤသုးကျိၤတဖၣ်န့ၣ် တဲဝဲဒၣ် KNLA PDF သုးပာ်ဖှိၣ်ထုးဝဲဒီးမ့ၣ်ပိၢ်ဖဲန့ၣ်တဘျီဒီး သုးမီၤစိရိၤသုးတဖၣ်သံဝဲဒၣ်ယဲၢ်ဂၤဒီးဘၣ်ဒိဝဲဒၣ်ဒီဒူၣ်စ့ၢ်ကီးန့ၣ်လီၤ. ဒီးတၢ်ကဲထီၣ်ကဒီးသးခံဘျီတဘျီ တၢ်ထုးသုးမီၤစိရိၤမ့ၣ်ပိၢ်န့ၣ် ကမ့ၢ်ဝဲဖဲနံၤတနံၤဃီ လၢအမ့ၢ်ဝဲလါစဲးပထ့ဘၢၣ် လါအီးကထိဘၢၣ် 2 သီ 2024 အနံၤ မုၢ်ဃ့ၢ်လီၤ 4 နၣ်ရံၣ်ကဒီး ဆၢကတီၢ်န့ၣ် ဖဲတနီသရံၣ်ကီၢ်ဆၣ် ကိးဒၣ်လၢ ယါဖှိၣ်သဝီကပၤမ့ၢ်နီၤ, ယါဖှိၣ်သဝီကပၤဖဲန့ၣ် သုးမီၤစိရိၤသုးကျိၤတဖၣ်ဘၣ် သုးမီၤစိရိၤအသုးကျိၤပှၤသ့ၣ်တဖၣ်န့ၣ် ဘၣ်ဖဲအဝဲသ့ၣ်ကဒိးထီၣ်ကါအဆၢကတီၢ်အခါန့ၣ် ဒီးဘၣ်တၢ်ထုးအဝဲသ့ၣ်ဒီးမ့ၣ်ပိၢ်ဖဲတၢ်ဒိးလိာ်ဃာ်ဝဲဒၣ်ဖဲကျဲမုၢ်အဖီခိၣ်ဖဲန့ၣ်အဃိ တၢ်သ့ၣ်ညါဝဲဒၣ်လၢ တၢ်ထုးကဒီးသုးမီၤစိရိၤမ့ၣ်ပိၢ်လၢဘျီကဒီးဝဲန့ၣ် တၢ်သံတၢ်ဘၣ်ဒိအိၣ်ဝဲအဂ့ၢ် ဘၣ်ဆၣ်သနာ်က့ တၢ်မၤလီၤတံၢ်လီၤဆဲးဝဲစရီတန့ၢ်ဘၣ် တၢ်သ့ၣ်ညါလၢအသံဒီးဘၣ်ဒိအိၣ်ဝဲဒီဒူၣ်ဒီထၢစ့ၢ်ကီးန့ၣ်လီၤ. ဒီးဘၣ်ဃးတၢ်တီခိၣ်ရိၣ်မဲတၢ်ဒုးဘျီဝဲအံၤန့ၣ် မ့ၢ်ဝဲဒၣ် KNLA သုးက့လွံၢ် သုးရ့ၣ်သုးဒ့ ပှၤဘၣ်မူဘၣ်ဒါသ့ၣ်တဖၣ်တီခိၣ်ရိၣ်မဲဝဲ စုဒုၣ်စုတီၤဖီလာ် လၢပသ့ၣ်ညါဝဲဒၣ် မၠဲၣ် PDF ဒီးတနီသရံၣ် ပကဖ အပှၤတဖၣ်ပၣ်ဃုာ်ဝဲစ့ၢ်ကီးအဂ့ၢ်န့ၣ် မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ကစီၣ်တၢတခါ ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢပသ့ၣ်ညါဝဲဒၣ်လၢ တလါတီၢ်ပူၤတၢ်ဒုးကစီၣ် ဘၣ်ဃးဝဲဒၣ်လၢသုးက့လွံၢ် သုးက့ယဲၢ်ဟီၣ်ကဝီၤတကပၤနီၤ တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, တလါတီၢ်ပူၤတၢ်ဒုးကစီၣ်ပယီၤသုးကီၣ်ကးအတၢ်မၤထီဒါကမျၢၢ်ထံဖိကီၢ်ဖိခွဲးယာ်နီၤ တဲဝဲဒၣ်လၢအဝဲသုးက့ယဲၢ်တကပၤမ့ၢ်နီၤ KNU မုၢ်တြီၤတၢ်ကစီၣ်လါအီးကထိဘၢၣ် 3 သီ 2024 အနံၤ, ဒ်သိးဒီးထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ် မုၢ်တြီၤကီၢ်ရ့ၣ်သုးက့နီၣ်ဂံၢ်ယဲၢ် ဘၣ်မူဘၣ်ဒါတဖၣ်ဘိးဘၣ်ပာ်ဖျါထီၣ်ဝဲ ဘၣ်ဃးတၢ်ဒုးကဲထီၣ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် Karen National Liberation Army KNLA သုးက့နီၣ်ဂံၢ်ယဲၢ် သုးပာ်ဖှိၣ်ဒီးပယီၤသုးကီၣ်ကးအဘၢၣ်စၢၤအိၣ်ဝဲဒၣ်တဖၣ်န့ၣ်လီၤ. စးထီၣ်ဖဲလါစဲးပထ့ဘၢၣ် 1 သီတုၤလၢအသီ 30 န့ၣ် 2024 နံၣ်အတီၢ်ပူၤန့ၣ် တၢ်ဒုးကဲထီၣ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးက့နီၣ်ဂံၢ်ယဲၢ် သုးပာ်ဖှိၣ်ပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 144 ဘျီန့ၣ်လီၤ. တၢ်ဒုးကဲထီၣ်ဝဲအါဘျီလၢခံကပၤလၢအဘၢၣ်စၢၤဒ်သိးအံၤအဖီခိၣ် ပယီၤသုးကီၣ်ကးတကပၤသံဝဲဒၣ် 74 ဂၤဒီးဘၣ်ဒိဝဲ 41 ဂၤအဂ့ၢ်န့ၣ်လီၤ. ပယီၤသုးသံတဖၣ်အကျါ ပၣ်ဃုာ်ဝဲသုးရ့ၣ်ခိၣ်တဂၤ, သုးဒ့ခိၣ်ခံဂၤ, သုးဒ့ခိၣ်ခံတဂၤဒီး ဘၣ်ဒိတဖၣ်အကျါ ပၣ်ဃုာ်ဝဲစ့ၢ်ကီးဒီးသုးရ့ၣ်ခိၣ်တဂၤစ့ၢ်ကီးန့ၣ်လီၤ. ခီဖျိတၢ်ဒုးကဲထီၣ်အသးလၢခံကပၤလၢဒ်အံၤအသိး ပယီၤသုးကီၣ်ကးတကပၤ သူဝဲကလံၤကျါတၢ်ဒုးမ့ၢ်ဂ့ၤ, ဒီးဆှၢန့ၢ်အသကိးတၢ်အီၣ်တၢ်အီလၢကဘီယူၤအိၣ်ဝဲဒၣ်ထီဘိန့ၣ်လီၤ. ပယီၤသုးကီၣ်ကးခးလီၤစ့ၢ်ကီးဝဲကျိဖးဒိၣ် 99 ဖျၢၣ်ဒီး ဘၣ်သံဝဲကမျၢၢ်တဂၤဒီးဘၣ်ဒိဝဲယဲၢ်ဂၤအဂ့ၢ်န့ၣ် မုၢ်တြီၤတၢ်ကစီၣ်လၢအမ့ၢ်ဝဲ KNLA သုးက့ယဲၢ်တကပၤပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါလၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ ခံခါတခါ. အဃိန့ၣ် ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၢ်ခံကတၢၢ်တခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါအံၤန့ၣ် တဲဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါမ့ၢ်ဝဲဒၣ်နီၤ လၢကညီကီၢ်စဲၣ်နီၤ, အဝဲလၢပသ့ၣ်ညါဝဲဒၣ်ကီးတရံးတီနီၣ်ကျဲမုၢ်လီၢ်လံၤတကပၤဖဲန့ၣ်မ့ၢ်နီၤ, ခီပညီကမ့ၢ်ဝဲဒၣ်လၢ KNU ဖၣ်အၣ်ကီၢ်ရ့ၣ်ဒီး အဝဲဒူပျၢ်ယၤကီၢ်ရ့ၣ်နီၤ, ပမ့ၢ်ကွၢ်လၢ အဝဲ ကီၢ်ဆၣ်တကပၤဒုဒီး ကမ့ၢ်ဝဲကီးတရံးကီၢ်ဆၣ်ဒီးတနံၤဆါအကီၢ်ဆၣ်အဆၢဟီၣ်ကဝီၤသ့ၣ်တဖၣ်န့ၣ်မ့ၢ်နီၤ, ဖဲန့ၣ် ဒီးတၢ်လီၢ်သ့ၣ်တဖၣ်လၢမ့ၢ်ဝဲကီးတရံးတီနီၣ်ကျဲမုၢ်လီၢ်လံၤတကပၤန့ၣ် ဖဲတနံၤအံၤဂီၤခီအဆၢကတီၢ်ခီဖျိသိလ့ၣ်ဖးဒိၣ် စဲးဘ့ကါနီၤ, ခီပညီအခီၣ်ပၣ် 10 တခိၣ်နီၤ တကျၢၢ်အဃိ ပှၤနီသိလ့ၣ်ဖိတဂၤဘၣ်သံကွံာ်ဝဲအဂ့ၢ်န့ၣ် အလ့သ့ၣ်ဂ့ၢ်ဝီအူ တၢ်တိစၢၤမၤစၢၤကရူၢ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဖဲတီနီၣ်ကျဲလီၢ်လံၤနီၤ ကၠီၣ်ကဘါ ဒီးအလဲၤဘိဒဲနီၤ အဘၢၣ်စၢၤတကပၤန့ၣ် တနံၤအံၤလါအီးကထိဘၢၣ် 3 သီနီၤ အနံၤဂီၤခီအဆၢကတီၢ် သိလ့ၣ်တၢ်ကဲထီၣ်သး တလံာ်တပျၢ်ဒီးလီၤတကျၢၢ်လီၤတဲာ်ဝဲဒၣ်ဆူ တြီၤလးအပ့ၣ် 100 ဃၣ်ဃၣ်အဂ့ၢ် သ့ၣ်ညါဘၣ်လၢ အလ့သ့ၣ်ဂ့ၢ်ဝီအူ တၢ်တိစၢၤမၤစၢၤကရူၢ် အအိၣ်န့ၣ်လီၤ. ကၠီၣ်ကဘါတခါအံၤဒီး ယဆိကမိၣ်န့ၣ် တမ့ၢ်လၢခဲဘၣ်ဒီး ပလူပနီၢ်ဆံးခါလံလံ တၢ်လ့လိာ်က့ၤထီၣ်န့ၣ် ကျဲတဂ့ၤဒံးဘၣ် မ့ၢ်ဧါ လၢညါခါန့ၣ် အါတက့ၢ်လၢ ကါလီၤတဲာ် ကါလီၤတကျၢၢ်ဖဲန့ၣ် မ့ၢ်မၤလီၤမ့ၢ်နီၤ ကၠီၣ်ကဘါ ကၠီၣ်ကဘါနီၤ အဝဲလီၤပျံၤမးကစၢၢ်လ့ခါန့ၣ် ဒီးပှၤလၢချုးဆၢချုးကတီၢ်လၢညါခါ ကသ့ၣ်ညါဝဲမ့ၢ်နီၤ လၢညါလီၤတဲာ် မ့ၢ်လီၤတဲာ်လၢကွၢ်လၢပူၤဖဲန့ၣ်မ့ၢ်မၤလီၤမ့ၢ်နီၤ တၢ်လၢခံလၢအိၣ်ဖးဖးယံၤကျဲတဘိဒုးကဲဝဲဒၣ် လၢအဲကလံးပၢတၢ်အစိၤ ကပၣ်ဖီၣ်ဝဲလီၤမ့ၢ်နီၤ ကပၣ်ကျဲလီၤကျဲတဘိအံၤနီၤ ကပၣ်ဖီၣ်ဝဲဒၣ်တမ့ၢ်ကလီၤဝါဖီၣ်ကျဲတဘိအံၤ တၢ်ဂ့ၢ်ဝဲန့ၣ်မ့ၢ်နီၤ ဒီးတၢ်ဂ့ၢ်ဝဲအဖီခိၣ် အခဲအံၤန့ၣ် ပှၤနီသိလ့ၣ်ဖိသံလံန့ၣ်လီၤ. လီၤတဲာ်ဒီးသံလံန့ၣ် တဲဝဲဒၣ်သံဝံၤလံန့ၣ်လီၤ. အဘၣ်တံၢ်အိၣ်ဝဲဒီးသိလ့ၣ် စဲးဘ့ကါမ့ၢ်နီၤ တဲဝဲဒၣ်ခီပညီလၢ ဘၣ်တံၢ်ဝဲဒၣ်ဒီးသိလ့ၣ်စဲးဘ့ကါ ခီပညီလီၤတဲာ်ဒီးကဖျိးလၢကါချၢဒီးကါလီၤစၢၤဒီးကဒါအီၤဒ်န့ၣ်မ့ၢ်နီၤ လၢတၢ်ကထုးထီၣ်သိလ့ၣ်ဝဲ တၢ်ထုးထီၣ်သကိးဝဲသိလ့ၣ်အံၤအဂီၢ်န့ၣ် တၢ်မ့ၢ်ထုးထီၣ်အီၤလၢ crane သိလ့ၣ်မးကန့ၢ်လီၤ. အဃိန့ၣ် ပအိၣ်ခိးဝဲ crane သိလ့ၣ်ဟဲထီၣ်န့ၣ်လီၤ. အဂ့ၢ်စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. အလ့သ့ၣ်ဂ့ၢ်ဝီအူတၢ်တိစၢၤမၤစၢၤကရူၢ်အံၤ ဒ်သိးတၢ်ထုးထီၣ်ဝဲသိလ့ၣ်ဖးဒိၣ် အခီၣ်ပၣ် 10 စဲးဘ့ကါလၢအဖီခိၣ်ကန့ၢ် လၢတၢ်ဖီခိၣ်ကန့ၢ်အဂီၢ်ဒီး တၢ်ထုးထီၣ်ဝဲပှၤနီသိလ့ၣ်ဖိအစိၣ်လၢအဘၣ်တံၢ်ဒီးသိလ့ၣ်အံၤကန့ၢ်အဂီၢ် အလ့သ့ၣ်ကရူၢ်ရဲၣ်ကျဲၤမၤစၢၤဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကီၢ်ခါ တၢ်အိၣ်သးခဲအံၤန့ၣ် မ့ၢ်လၢတၢ်ပံးဃာ်ဝဲ ရၤမတံကီးတရံး Asian ကျဲမုၢ်သီအဃိ ပှၤနီသိလ့ၣ်ဖိသ့ၣ်တဖၣ်ဒီးပှၤလဲၤတၢ်က့ၤတၢ်ဖိသ့ၣ်တဖၣ်အဂီၢ် ဘၣ်လ့ၣ်လိၤလ့ၣ်ထီၣ်သူဝဲဒၣ်ကျဲမုၢ်လီၢ်လံၤအံၤအဂ့ၢ်သ့ၣ်ညါဘၣ်န့ၣ်လီၤ. အဂ့ၢ်န့ၣ်လီၤ. တၢ်တမုာ်တခုၣ်ဘၣ်ခါန့ၣ် ဘၣ်လ့ၣ်လိၤဘၣ်စၢၤဝဲယဲန့ၣ်မ့ၢ် တၢ်မ့ၢ်မုာ်မ့ၢ်ခုၣ်မးသ့ ပှၤကအီၣ်န့ၢ်သုလၢ Asian ကျဲမ့ၢ်နီၤ ဆၢကတီၢ်ခဲဒီးတၢ်အိၣ်သးသုသ့ၣ်ညါလီၤ. ဒီးသုမ့ၢ်လ့ၣ်လိၤလၢပာ်ဒုးလ့ၣ်လိၤမ့ၢ်ဘူၣ်ဒီးလ့ၣ်လိၤနီၤ အဝဲန့ၣ် ကါခီၣ်ပၣ် နမ့ၢ်ထီဘၣ်အပၣ်လၢ ထးလၢအတီၢ်လၢလဲၤမး 100 မးလီၤ အဝဲန့ၣ်လဲၤနကါခီၣ်ပၣ်လီၤမးလၢပာ်ဒုးမ့ၢ်နီၤ. ဆၢကတီၢ်ခဲအံၤန့ၣ် ရၤမတံကီးတရံးကျဲမုၢ်အံၤန့ၣ် ဘၣ်တၢ်ပၢဆှၢအီၤလၢ KNU ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သိၣ်မှံၤသုးပာ်ဖှိၣ်သ့ၣ်တဖၣ်ဒီး ဖဲတၢ်ကစီၣ်ဃုထီၣ်သါလီၤဝဲလၢဖီၣ်စုကဝဲၤကရူၢ်ကရၢတနီၤ အဲၣ်ဒိးလၢတၢ်ကဟ့ၣ်တၢ်ပျဲအိးထီၣ်က့ၤကျဲအံၤဝံၤအလီၢ်ခံ ကညီဖီၣ်စုကဝဲၤကရူၢ်ကရၢသ့ၣ်တဖၣ် မၤဝဲတၢ်ထံၣ်လိာ်တၢၣ်ပီၣ်တဲသကိးတၢ်အိၣ်ထီၣ်ဝဲန့ၣ်လီၤ. လၢန့ၣ်အမဲာ်ညါ ပနံာ်တၢ်ဝံစိာ်တီဆှၢကျဲမုၢ်တဘိလၢအကါဒိၣ်ဝဲလၢ ကီၢ်ကၠီၣ်တဲၣ်ဒီးကီၢ်ပယီၤထံကီၢ်ခံဘ့ၣ်အဘၢၣ်စၢၤ ရၤမတံကီးတရံး Asian ကျဲမုၢ်အံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢသုးကီၣ်ကးသ့ၣ်တဖၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကမျၢၢ်တၢ်ဒီသဒၢသုး PDF သုးပာ်ဖှိၣ်သ့ၣ်တဖၣ် အဘၢၣ်စၢၤအဃိ တၢ်ပံးကွံာ်ဝဲဒၣ်ကျဲတၢ်လဲၤတၢ်က့ၤအံၤ ထီၣ်ဘးလၢ 2 နံၣ်ဃၣ်ဃၣ်လံန့ၣ်လီၤ. ပှၤပယီၤဝဲလၢနပၢ်မ့ၢ်နီၤ အလၢတၢ်လၢတၢ်သံတၢ်ပှၢ်ခါအံၤ ဒီပုၢ်ဒီဝဲၢ်တမ့ၢ်လၢပတဲဘၣ်နီၤ နလဲၤနာ်က့ကျဲလၢအဂ့ၤနာ်က့ မ့ၢ်ဘၣ်သးသံန့ၣ်သံလီၤ. ကျဲတဂ့ၤဘၣ်နာ်က့ မ့ၢ်ဘၣ်သးသံန့ၣ်သံလီၤ. တမ့ၢ်လၢကျဲဟးဂီၤမးကဲထီၣ်သးသ့ဘၣ်. ကျဲဘျ့ဘျ့နာ်က့ တၢ်လၢတမုၢ်နံၤမုၢ်သီတုၤလၢတၢ်သံကအိၣ်ထီၣ်န့ၣ် အညီလီၤ. နအိးထီၣ်ဝဲ Asian ကျဲမုၢ်နာ်က့သ့ၣ် အတၢ်အံၤအကျၢၢ်သံအိၣ်လီၤ. မ့ၢ်ဘၢအူအီၣ်တၢ်အိၣ်လီၤ. အဃိတၢ်န့ၣ် တၢ်ဒ်လဲၣ်ဒ်လဲၣ်န့ၣ် ခီပညီလၢတၢ်အိၣ်သးခဲဒုးတကြၢးလၢအီၣ်ဘၣ် Asian ကျဲမုၢ်န့ၣ်နီၤ လဲၤလ့လိာ်ဒၣ်ဝဲလၢဝဲတဘိနာ်က့တဘၣ်နီတမံၤဘၣ်. လၢအမူဘၣ်ဒီးမူလီၤနီၤ ပှၤလၢအမ့ၢ်မုၢ်နံၤမုၢ်သီလၢကဘၣ်တုၤဝဲကဘၣ်က့ၤဝဲန့ၣ် နလဲၤဒုးလဲၤအီၤဖဲလဲၣ် နလဲၤဒုးလဲၤနာ်က့သ့ၣ်နၤတပူၤဘၣ် ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် တၢ်လၢအဲၣ်ဒိးတဲန့ၣ်မ့ၢ်နီၤ တၢ်တခါလၢကကဲထီၣ်ဒီးပှၤန့ၣ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်နီၤ အဝဲဒၣ် တၢ်ကစီၣ်တၢ်ဂ့ၢ်တၢ်ကျိၤဒုးကမ့ၢ်ဒၣ်ထဲလီၤ. လၢသုးက့ 5 တကပၤဒုး ဒ်ပသ့ၣ်ညါအသိးလီၤ. တၢ်ဒုးတၢ်ယၤန့ၣ် အအိၣ်ထီဘိလီၤ. ဘၣ်ဆၣ်သနာ်က့ လၢတၢ်ကပာ်ဖျါထီၣ်တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုးန့ၣ် ပှၤတထုးဖျါဝဲဒ်သိးလၢအပူၤကွံာ်လၢၤဘၣ်မ့ၢ်နီၤ. တၢ်ဟူးတၢ်ဂဲၤအဖီခိၣ်ဒီးတၢ်ဘံၣ်တၢ်ဘၢစ့ၢ်ကီးဘၣ်အိၣ်အဃိဒီး တလါတဘျီမးတၢ်ပာ်ဖျါထီၣ်က့ၤ သုးက့ 1 တကပၤဒ်န့ၣ်စ့ၢ်ကီးလီၤမ့ၢ်နီၤ. ဒ်ပနၢ်ဟူတၢ်ကစီၣ်လၢအဖုၣ်အသိးဒုး ပတတဲလၢအထီဘၣ်နီၤ. လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် Gentle Revolution မ့ၢ်နီၤ force မ့ၢ်နီၤ ခီပညီန့ၣ် တၢ်လၢ Gentle Revolution force တဖုန့ၣ် ဒီပုၢ်ဒီဝဲၢ်အဝဲန့ၣ်ဒ်န့ၣ် အဝဲဘၣ်တၢ်ပၢဆှၢအီၤအါလၢသုးက့သၢတကပၤ ပမ့ၢ်တဲမ့ၢ်နီၤ. နီၢ်နီၢ်န့ၣ် အဝဲအိၣ်လၢသုးက့တၢတၢ်ပၢဟီၣ်ကဝီၤလီၤ. တၢ်လၢကၠဲၣ်ထိၣ်ကီၢ်ဆၣ်န့ၣ်မ့ၢ်နီၤ သနာ်က့သုးက့တၢဒီးသုးက့တၢဒီးသုးက့သၢအဆၢ အဝဲသ့ၣ်ဟူးဂဲၤဝဲအါလၢန့ၣ်ဒီး တၢ်ဟူးတၢ်ဂဲၤအဖီခိၣ်ဒီး ဒုးပလီၢ်ဝဲကမျၢၢ်လံမ့ၢ်နီၤ တဘၣ်မၤဘံဘူသးဒီးတၢ်ဃုထၢ တၢ်ဃုလူၤဃုထၢဟံၣ်ခိၣ်စရီတဂ့ၤ, မ့ၢ်မၤဘံဘူသးဒီးပှၤသဲးလီၤ. သနာ်က့ဒ်ပသ့ၣ်ညါအသိးလီၤ လၢသုးက့တၢဟီၣ်ကဝီၤပူၤ ကၠဲၣ်ထိၣ်ဘံလ့သထူတကပၤန့ၣ်ဒီး ဘၣ်ဃးလၢပှၤကဲယၤအံၤမူ ကရူၢ်ခိၣ်သဝီခိၣ်လၢသုးမီၤစိရိၤတဖၣ်မ့ၢ်ဂ့ၤ ပၢၤကီၢ်တဖၣ်ပှၤကၢအံၤချုးခဲခဲအံၤစ့ၢ်ကီးလီၤမ့ၢ်နီၤ. အဝဲန့ၣ်စ့ၢ်ကီးဒီးကမျၢၢ်သ့ၣ်တဖၣ်ဒီး အဝဲန့ၣ်သုတၢ်ဘူၣ်ဒီးသုကစၢ်လီၤ. သုမ့ၢ်ကနၣ်ဒီးကနၣ် သုမ့ၢ်ပိာ်လၢသုးမီၤစိရိၤခံဒီးပိာ် တၢ်ဂ့ၢ်ကီတအိၣ်ဘၣ်. အဝဲန့ၣ်ဒီးတပၤတပၤမူဒါဖီခိၣ်ဒီး အဝဲန့ၣ်ပမၤတဘၣ်စ့ၢ်ကီးဘၣ်မ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤဒီး ကပာ်လီၤပာ်စၢၤတၢ်ဂ့ၢ်တၢ်ကျိၤ တၢ်ကစီၣ်ထဲအံၤလီၤ. တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီမ့ၢ်အိၣ်မးဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတနံၤန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ဒၣ်ဝဲ ကလဲၤတၢ်ဒီးသုကဖံးကမၤဒီးသု ကဒုးအီၣ်လုၢ်အီပှဲၤသုဟံၣ်ဖိဃီဖိခဲလၢာ်မ့ၢ်တၢ်ဆၢဂ့ၤဘၣ်သုကိးဂၤဒဲးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ.